ကဲ ဒီပုၢ်ဒီဝဲၢ်သ့ၣ် တနံၤညါယဟဲထံၣ်လိာ်သးဒီးပသုးခိၣ်တဂၤ လၢအဝဲဒၣ် ယကသံကွၢ်ဘၣ်ဃးဒီး အဝဲကညီတၢ်ပၢၢ်ဆၢမုၢ်နံၤအဂ့ၢ်ကျိၤတစဲးဖိ, ဝံသးစူၤလီၤတဲတၢ်ဃးဘၣ်လၢအီၣ်သဲးသၣ်တစဲးဖိ, ကဲသုးခိၣ် တၢ်ဘျုးဒိၣ်မး လၢနဟ့ၣ်ယၤတၢ်ဆၢကတီၢ်တစဲးဖိ, ယကသံကွၢ်နၤဘၣ်ဃးဒီးအဝဲဒၣ်ကညီတၢ်ပၢၢ်ဆၢမုၢ်နံၤလၢဘၣ်တၢ်မၤအီၤလၢတၢ်တဝီညါအံၤ, လၢနတၢ်ထံၣ်မၤက့ၤသးဒ်လဲၣ်ခီလဲၣ်, တၢ်ဖီၣ်လီၤစုတၢ်မၤသကိးသ့ၣ်တဖၣ် လၢတဖုဘၣ်တဖုမ့ၢ်နီၤ. မုၢ်မဆါတနံၤညါအံၤ ပမ့ၢ်က့ၤကွၢ်က့ၤ တၢ်ပၢၢ်ဆၢမုၢ်နံၤပှဲၤထီၣ်ဝဲနံၣ် 70 ဝၤမၤလၤကပီၤအံၤ မ့ၢ်ဒၣ်တၢ်လၢအဂ့ၤလၢကတၢၢ်တခါမး. ဘၣ်မနုၤအဃိလၢပတဲယါန့ၣ်လဲၣ်န့ၣ် ဒ်ပခိၣ်ပနၢ်တဲန့ၣ် တၢ်ဒုးဒ်ပဒုးဘၣ်ဒၣ် အနံၣ်အလါပှဲၤန့ၣ် တၢ်သံတၢ်ပှၢ်အါဒံး, ဒီးဃုအံၤကျဲလၢတၢ်မုာ်တၢ်ခုၣ်ကျဲ, ဃုအံၤကျဲလၢတၢ်မုာ်တၢ်ခုၣ်ကျဲဒီး ပဃုအံၤ တၢ်မုာ်တၢ်ခုၣ်ကျဲမး အဝဲသ့ၣ်မ့ၢ်တတူၢ်လိာ်ဒီး မ့ၢ်ဘၣ်စဲးဒုးပဒုးလီၤ. အဃိန့ၣ် ပအိၣ်ဒၣ်လၢအရ့ဒိၣ်ဒၣ်လၢပထံပကီၢ်အံၤဒီး ပကဘၣ်အိၣ်မုာ်အိၣ်ခုၣ်ဂ့ၤ, ဒီးပကစၢ်ဘၣ်ပၢလီၤဂ့ၤဒီး အဝဲန့ၣ်နီၣ်ဂံၢ်တၢတထံၣ် ဒီးလၢပှၤကလုာ်ဒူၣ်လၢပနၢ်ဟူတဖုဘၣ်တဖုဟဲမၤသကိးတၢ်တဘျီညါအံၤ, မ့ၢ်အဟဲက့ၤပှဲၤဖုလဲၣ် မ့ၢ်နသ့ၣ်ညါထွဲဘၣ်ဧါ. သ့ၣ်ညါဒ်တသ့ၣ်ညါခဲလၢာ်ဘၣ်, တၢ်ကလုာ်ဒူၣ်ဒုးအါတက့ၢ်ဟဲလီၤဒီး ကချ့ၣ်သ့ၣ် ရခၢၣ်သ့ၣ်, ဒီးကလုာ်ဒူၣ်လၢအဂၤပမၤသကိးသ့ၣ်တဖၣ်ဒ်ဟဲ, ထံၣ်လိာ်သးဒၣ်မးလၢလီၤတံၢ်လီၤဆဲးဒ် တသ့ၣ်ညါခဲလၢာ်. လၢပပှၤကညီဖီၣ်စုကဝဲၤသ့ၣ်တဖၣ် ဟဲကိးဖုဒဲးဧါ. ဟဲကိးဖုဒဲး, ဟဲကိးဖုဒဲး, DKBA, PC, BGF, BGF နီၤ, ရ့လိာ်သးမုာ်မုာ်ခုၣ်ခုၣ်, အခီပညီတၢ်ကီတၢ်ခဲဒိၣ်မးနီၤ, မ့ၢ်မ့ၢ်, အဃိသတးဒီးအဝဲအံၤန့ၣ် မ့ၢ်ဒၣ် တၢ်လၢထံၣ်မၤသးလၢအဂ့ၤယၤတၢ်တဝီညါ, တၢ်တဝီအံၤဒ်ပမ့ၢ်က့ၤကွၢ်ဒ်ပပှၤကညီဒ်ပပာ်ဖျါလိာ်သးတဟီၣ်လံ, မ့ၢ်ဒၣ်တၢ်လၢအဂ့ၤတခါ, မ့ၢ်ဝံၤလီၤဒီး တၢ်ဝဲအံၤဒီး ပမ့ၢ်စဲးဖီၣ်ဂၢၢ်ကျၢၤတုၤလီၤတီၤလီၤဒ်ဒီး ခါဆူညါဒ် ပဆိကမိၣ်ဒ်ပကန့ၢ်က့ၤကီၢ်ဒီးအကျဲအိၣ်ဒၣ်တၢ်ဝဲအံၤ, မ့ၢ် အခီပညီအဝဲန့ၣ်မ့ၢ်ကျဲတဘိ လၢ ဆူတၢ်မၤနၢၤအကျဲ အခီပညီတၢ်စးထီၣ်အဂ့ၤကတၢၢ်, အဝဲအံၤန့ၣ် ပကတဲတ့ၢ်မးလၢမ့ၢ်ဒၣ်ပပှၤ ပသုးမုၢ်သံၣ်ဘိအကျါတဂၤနီၤ, ဝံသးစူၤယဲဒၣ်ယတသ့ၣ်ညါနမံၤတဂၤ, မ့ၢ်နတဲ ယကသ့ၣ်ညါန့ၣ်, ယၤယမံၤန့ၣ် စီၤဆၢကလုာ်, စီၤဆၢကလုာ်, စီၤဆၢကလုာ် KNDO ပၢသးဝဲလီၢ်ခိၣ်သ့ၣ်, ယၤအံၤ ပၢသုးပီးလီၢ်ခိၣ်ချၢ, မ့ၢ်မ့ၢ်, အဝဲအံၤန့ၣ် တနံၤညါအံၤဘၣ်ဃးဒီးအဝဲတၢ်ထံၣ်တနီၤ, နီၢ်ကီၢ်န့ၣ်ဒီး ပအဲၣ်ဒိးသံကွၢ်တၢ်န့ၣ်အိၣ်ဒီဒူၣ်ညါ, ခီဖျိလၢတၢ်ဆၢကတီၢ်တအါဘၣ်ဒီးတၢ်အိၣ်ဒီးယလီၤမ့ၢ်တဲလိၤလိၤနီၤ, ပဆိကမိၣ်သးပမ့ၢ်ထံၣ်လိာ်သးလၢခံတဘျီမး, လၢနတၢ်မၤလီၢ်ပလဲၤအိၣ်လိာ်သးအ့စ့ဘျီ ပကသံကွၢ်ကဒီးတဘျီဒီးနီၤ, တနံၤညါအံၤန့ၣ်ဒီး အဝဲဒၣ်ဟ့ၣ်ပှၤတၢ်ဆၢကတီၢ်တစဲးဖိ, အဃိသတးဒီးဘၣ်စံးဘျုးစံးဖှိၣ်